နံၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ ဘၣ်ဆၣ်နာ်က့ဒီး တချုးလၢယကကတိၤတၢ်ကစီၣ်ဒံးဘၣ်န့ၣ် ယကပာ်ဖျါထီၣ်ဆိဘၣ်စၢၤပှၤလၢအသးဂ့ၤလၢအဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ပှၤတိခိၣ်တဂၤန့ၣ် ပကိးအမံၤဝဲဒၣ်လၢတကီစ့, တၢ်လၢတကီစ့န့ၣ် အိၣ်ဝဲဒၣ်လၢ New Bern လၢ North Carolina ကီၢ်အမဲရကၤ, အဝဲဒၣ်ဆှၢဃီၤဝဲဒၣ်က့ၤလၢယစုပူၤန့ၣ် ခဲလၢာ်န့ၣ် 55,035.58 စတၢၣ်, 58 စတၢၣ်တခါန့ၣ် ယတဒိးန့ၢ်ဘၣ်ဘၣ်, အဃိသတးန့ၣ် ယန့ၢ်ဝဲဒၣ်က့ၤ 55,035 ဘးန့ၣ်လီၤ. က့ၤတခါအံၤန့ၣ် တကီစ့မၢလီၤဃာ်ယၤနီၤ တဲဝဲဒၣ်လၢမၢမၤစၢၤဝဲဒၣ်တၢ်သူၣ်ထီၣ်တြီၤ လၢတၢ်သူဒ့န့ၣ် သၢမၢသၢပီၢ် တၢ်ယတဲလီၤအိၣ်တနံၤန့ၣ် အလိၣ်ဒံးသၢမၢသၢပီၢ် ကထီၣ်ဘးဝဲဒၣ် 730,000, အဃိသတးန့ၣ်ဒီး အဝဲဒၣ်မၤပှဲၤက့ၤဝဲဒၣ်တၢ်တခါအံၤနီၤ, ဒီးအစ့န့ၣ်အိၣ်ပိၢ်က့ၤဝဲဒၣ် 26,035 ဘး, က့ 26,035 ဘးအံၤန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်တကီစ့ လၢအဝဲဒၣ်ဆှၢဃီၤဝဲဒၣ်တၢ်မၤဘူၣ်ဒီးမၤပှဲၤက့ၤဝဲဒၣ် တၢ်သူၣ်ထီၣ်တြီၤလၢတၢ်သူဒ့တဘျီညါအံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဂၤကဒီးအံၤတဂၤအံၤန့ၣ် ဖဲမုၢ်ဂီၤလီၤနီၤ, အဝဲဒၣ်တအဲၣ်မၢယကိးဖျါထီၣ်အမံၤဘၣ်နီၤ, ဆှၢသကိးဝဲဒၣ် ခဲလၢာ်န့ၣ် အကဲဝဲဒၣ်ဒူၣ်ဖိထၢဖိတဒူၣ်နီၤ, မၢယကိးဝဲဒၣ်လၢ ကၠီကၠီသုးက့သၢ ဒီးအဒူၣ်ဖိထၢဖိ ကိးလီၤမံၤသ့ယံၤနီၤ, ကၠီကၠီသုးက့သၢဒီးအဒူၣ်ဖိထၢဖိန့ၣ် အအိၣ်ဝဲဒၣ်လၢ Utica နီၤ, လၢ New York ကီၢ်အမဲရကၤ, အဝဲဒၣ်ဆှၢဃီၤဝဲဒၣ်က့ၤခဲလၢာ်န့ၣ်လၢ US dollar န့ၣ် ခွံပီၢ်နီၤ, န့ၢ်ဝဲဒၣ်လၢစ့ယိၤန့ၣ်ဒီး 267,098 ဘး ဒီး 84 စတၢၣ်နီၤ. အ 84 စတၢၣ်တခါန့ၣ်ဒီး ယဒိးန့ၢ်ဘၣ်ဝဲဒၣ်ထီၣ်ဘးဝဲဒၣ်တဘးနီၤ, အဃိသတးန့ၣ်ဒီး ယန့ၢ်ဘၣ်ဝဲဒၣ်က့ၤ 267,099 ဘးန့ၣ်လီၤ. က့တခါအံၤန့ၣ် ကၠီကၠီသုးက့သၢ အဝဲဒၣ်မၢလီၤဃာ်ယၤလၢတဲဝဲဒၣ် မၢဟ့ၣ်မၤစၢၤဝဲဒၣ်တၢ်သူဒ့တၢ်သူၣ်ထီၣ်တြီၤတခါအံၤကဒီးနီၤ, ခဲလၢာ်န့ၣ် 230,899 ဘးနီၤ, 230,899 ဘး, ဝံၤဘျီန့ၣ်ဒီး အစ့န့ၣ် အိၣ်တ့ၢ်က့ၤဝဲ 24,000 န့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် ကၠီကၠီသုးက့သၢနီၤ ဒီးအဒူၣ်ဖိထၢဖိသ့ၣ်တဖၣ် အတၢ်သူၣ်အိၣ်သးအိၣ်မၤစၢၤဆီၣ်ထွဲဝဲဒၣ် တၢ်သူၣ်ထီၣ်တၢ်သူဒ့တြီၤတဘျီညါအံၤ ကဒီးတဂၤန့ၣ်လီၤ. ဒီးက့တခါအံၤန့ၣ်ဒီး ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ်ဒီး အဝဲ န့ၢ်ဝဲဒၣ်ပိာ်လံ ဘၣ်ဆၣ်ဒၣ်က့ၤဒီးန့ၣ်ဒီး သရၣ်န့ၣ်ဘျုးန့ၣ် တဲဝဲဒၣ်လၢန့ၢ်က့မ့ၢ်ပိာ်န့ၣ်နီၤ အဝဲကသူၣ်ထီၣ်က့ၤဝဲဒၣ် သရိာ်အတၢ်ဟးလီၢ်သ့ၣ်တဖၣ် အဃိသတးဒီး ယဆိကမိၣ်သးအတၢ်အံၤဒီးဘၣ်တီလီၤ. အဃိသတးန့ၣ် ပစံးဘျုးစံးဖှိၣ်ဘၣ်ပဒီပုၢ်ဝဲၢ်ခံဂၤလၢတနံၤညါအံၤဒိၣ်မးနီၤ, တကီစ့တဂၤ ဒီးကၠီကၠီသုးက့သၢ ဒီးအဒူၣ်ဖိထၢဖိသ့ၣ်တဖၣ် ကိးဂၤဒဲးဒိၣ်မးန့ၣ်လီၤ. ကဲ ပကလဲၤကလၢတၢ်ပာ်ဖှိၣ်နီၤ, က့န့ၣ် ပဒိးန့ၢ်ဘၣ်ဝဲဒၣ် လၢ တၢ်သူၣ်ထီၣ်တြီၤတဘျီညါအံၤန့ၣ် အဝဲဒၣ်ခဲလၢာ်န့ၣ် 760,899 ဘး, 760,899 ဘးန့ၣ်လီၤ. အဃိသတးဒီးအဝဲန့ၣ်ဒီး ပစံးဘျုးစံးဖှိၣ်ဘၣ်သုကိးနီၢ်ဂၤဒဲးဒိၣ်မးန့ၣ်လီၤ. တနံၤညါအံၤဒီး ယကလဲၤဟ့ၣ်လီၤ တၢ်မၤဘူၣ်တခါအံၤဘၣ်ဖဲ ယအိၣ်လၢကျဲဆၢကတီၢ်ခါလီၤ. အဃိသတးဒီးန့ၣ်ဒီး ယဆိကမိၣ်သးခဲမဟါန့ၣ် ယကပာ်ဖျါထီၣ်ကဒီးပှၤလၢအဆှၢဃီၤတၢ်သ့ၣ်တဖၣ်အမံၤအသၣ်ခဲလၢာ်တဘျီကဒီးန့ၣ်လီၤ. အဝဲအံၤဒီး မ့ၢ်ဝဲဒၣ်တၢ်ပာ်ဖျါလၢတနံၤညါအံၤဘၣ်ဃးဒီးတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ကဲ ကလဲၤလၢတၢ်ကစီၣ်တစဲးဖိ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ sanook.com နီၤ, ကွဲးလီၤဝဲဒၣ်ဖဲတဂီၤညါအံၤနီၤ, ဖဲ 7 4 2020 တၢ်ဆၢကတီၢ် 6 နၣ်ရံၣ် အမံးနံး 22 နီၤ, အဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ นายกอังกฤษถูกส่งเข้าห้อง ICU หลังอาการทรุด ဝံသးစူၤ หลังอาการทรุดหนักจากโควิด-19 နီၤ, တဲဝဲဒၣ်လၢအဲကလံးအကီၢ်ခိၣ်နီၤ Prime Minister န့ၣ် ခဲခါအံၤန့ၣ် ဘၣ်တၢ်ဆှၢအီၤလၢ ICU နီၤ, မ့ၢ်လၢအဝဲဒၣ်အတၢ်ဆါလၢအဝဲဒၣ် အဘၣ်ဝဲဒၣ် COVID 19 န့ၣ် အတၢ်နးထီၣ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢ ကီၢ်ချၢအတၢ်ကစီၣ်ပာ်ဖျါထီၣ် တဲဝဲဒၣ်လၢ Boris Johnson နီၤ, ဒ်အမ့ၢ်ဝဲဒၣ်အဲကလံးအကီၢ်ခိၣ် ခဲခါအံၤန့ၣ်နီၤ ဘၣ်တၢ်ဆှၢနုာ်အီၤလၢ ICU ယိၤကိးဝဲဒၣ်လၢ ห้องผู้ป่วยวิกฤต နီၤ, ပှၤဆါနးတချုးအလီၢ်နီၤ, ဖဲလၢအဝဲဒၣ်ထီၣ်စးဝဲဒၣ်ဒီး COVID 19 အတၢ်ဆါသ့ၣ်တဖၣ် ဒီးအတၢ်တကိညၢ်ထီၣ်ဘးန့ၣ်လီၤ. နီၤ, အဝဲ အဲကလံးအကီၢ်ခိၣ်တဂၤအံၤန့ၣ် အသးအိၣ်ဝဲဒၣ် 55 နံၣ်နီၤ, ဒီးဘၣ်တၢ်ဆှၢအီၤလၢတၢ်ဆါဟံၣ်အပူၤ လၢဝ့ၢ်လိၤဒိၣ်နီၤ, ဖဲလါထီၣ် 6 သီ ဒီးဖဲလၢအပူၤကွံာ်နီၤ အဝဲဒၣ်ထီၣ်စးဝဲဒၣ်ဒီး COVID-19 အံၤန့ၣ်နီၤ, ဘၣ်တၢ်ထံၣ်န့ၢ်ဝဲဒၣ်လၢအပူၤကွံာ်အသီ 10 လံ ဒီးဖဲဘၣ်တၢ်ထံၣ်န့ၢ်သီသီဆၢကတီၢ်ခါန့ၣ်ဒီး Boris Johnson အံၤန့ၣ် အဝဲဒၣ်မၤဒံးတၢ် မၤဒၣ်တၢ်မၤလၢအကစၢ်အလီၢ်န့ၣ်လီၤ. ဘၣ်ဆၣ်သနာ်က့ ဖဲန့ၣ်အခါန့ၣ် အဝဲမၤဝဲဒၣ်လၢ video conference နီၤ, ကတိၤသကိးဝဲဒၣ်တၢ်ဒီးပှၤလၢအဖီလာ်သ့ၣ်တဖၣ်နီၤ, ဘၣ်ဆၣ်သနာ်က့ တဲဝဲဒၣ်ဖဲလါထီၣ် 6 သီန့ၣ် အတၢ်န့ၣ်နးထီၣ်နီၤ, နးထီၣ်အဃိသတးန့ၣ်ဒီး တဲဝဲဒၣ် ပှၤဘၣ်မူဘၣ်ဒါနီၤ, ပှၤလၢအကွၢ်ထွဲအီၤသ့ၣ်တဖၣ်န့ၣ် ကရီလဲၤဆှၢအီၤလၢတၢ်ဆါဟံၣ်နီၤ, မ့ၢ်လၢတဲဝဲဒၣ်အတၢ်ကိၢ်ထီၣ်နီၤ, တၢ်ညၣ်ဂိၢ်ထီၣ်အါ တၢ်ညၣ်ဂိၢ်ထီၣ်အါအဃိသတးဒီး ပကတဲန့ၣ်မးလၢတုၤမ့ၢ်လၢ လဲၤတုၤလၢတၢ်ဆါဟံၣ်တဘျီန့ၣ်ဒီး ကသံၣ်သရၣ်ဆှၢနုာ်အီၤလၢ ICU တပျၢ်ဃီန့ၣ်လီၤ. အဃိသတးဒီးတဲဝဲဖဲလၢ အဝဲ Boris Johnson အဲကလံးအကီၢ်ခိၣ် အိၣ်လၢ ICU အဆၢကတီၢ်ခါန့ၣ် ခဲခါအံၤန့ၣ်ဒီး ကိးဝဲဒၣ်မံၤလၢ Dominic Raab အဝဲဒၣ်ကဲဝဲ department လၢကီၢ်ချၢနီၤ အပဒိၣ်ဖးဒိၣ်တဂၤ, အဲကလံးအပဒိၣ်ဖးဒိၣ်တဂၤ ဘၣ်ဃးလၢထံချၢကီၢ်ချၢန့ၣ် မၤဆိပာ်စၢၤက့ၤတၢ်နီၤ လၢ Boris Johnson အလီၢ်န့ၣ်လီၤ. တဲဝဲဒၣ်ကမၤဝဲဒၣ်တုၤလၢ Boris Johnson န့ၣ် အတၢ်ဆူးတၢ်ဆါသ့ၣ်တဖၣ်ကကိညၢ်ထီၣ်ကဒါက့ၤတဘျီန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အဲကလံးအကီၢ်ခိၣ်လၢအထီၣ်စးဝဲဒၣ်ဒီး COVID-19 ယဆိကမိၣ်သးမ့ၢ်လၢအတၢ်န့ၣ်ကကိညၢ်ထီၣ်လံဧါနီၤ, ယတဲပာ်ဖျါထီၣ်လၢညါတဘျီလံ, ဘၣ်ဆၣ်သနာ်က့ဒီးအတၢ်အံၤတကိညၢ်ထီၣ်ဘၣ်နီၤ, ဒီးအတၢ်န့ၣ်နးလီၤဝဲဒၣ် အပတီၢ်တုၤဒၣ်လဲာ်လၢ ပှၤဆှၢအီၤလၢ ICU အပတီၢ်ဒၣ်လဲာ်လံန့ၣ်လီၤ. အဃိသတးဒီးပဆၢမုၢ်လၢ်လၢအဝဲဒၣ်ကဘျါက့ၤဝဲဒၣ်ချ့ချ့ ပတဆၢနၢ်ဟူဘၣ်လၢထံဒိၣ်ကီၢ်လဲၢ် ကီၢ်ခိၣ်သ့ၣ်တဖၣ်ကဘၣ်သံလၢတၢ်ဆူးတၢ်ဆါဒ်အံၤဘၣ်. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနံၤညါအံၤ ဒီးပာ်ဖျါထီၣ်ဃုာ်ဒီးပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤန့ၣ်လီၤ. တၢ်ဘျုးလီၤ.